ကဲ ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ, ဂီၤနံၤဟါနၤလၢအဂ့ၤ ကိးဒံကိးဂၤဒဲး ဒီးတၢ်လီၢ်ကိးတီၤဒဲးနီၤ, ကီၢ်ပူၤကီၢ်ချၢ ဂီၤနံၤဟါနၤလၢတၢ်လီၢ်တတီၤဘၣ်တတီၤနီၤ, ခီဖျိလၢနၣ်ရံၣ်တၢ်ဆၢကတီၢ်သ့ၣ်တဖၣ်ဒီး ပကတဲယၤလဲၣ် တဒ်သိးလိာ်သးဘၣ်. အဃိတၢ်ဒီး ဟါညါအံၤ ပကလဲၤဝဲဒၣ်လၢတၢ်ကစီၣ်ဒုးအိၣ်ဝဲဒၣ်ခံခါ, ဒီးတၢ်ကစီၣ်ခိၣ်တီဒုန့ၣ်နီၤ မ့ၢ်ဝဲဒၣ် တၢ်တခါန့ၣ် အဝဲဒၣ်မ့ၢ်ဝဲဒၣ်သုးက့ခံတၢ်ကစီၣ်မ့ၢ်နီၤ, လၢကမျၢၢ်တဂၤအတၢ်ဂ့ၢ်တၢ်ကျိၤလၢအဝဲက့ၤလီၤဝဲဆူသဝီပူၤ, ဒီးဟ့ၣ်ပလီၢ်ဝဲဒၣ်ထံဖိကီၢ်ဖိလၢကမျၢၢ်လၢအဃ့ၢ်ပယီၤသ့ၣ်တဖၣ်လၢသုးက့ခံ လၢအမ့ၢ်ဝဲဒၣ်တီအူကီၢ်ရ့ၣ်တကပၤ, ဒီးခံခါတခါတၢ်ကစီၣ်ဒုန့ၣ် အဝဲန့ၣ်မ့ၢ်ဝဲဒၣ်မုၢ်တြီၤကီၢ်ရ့ၣ်အတၢ်ကစီၣ်လီၤမ့ၢ်နီၤ, လၢအဝဲကွဲးဖျါထီၣ်က့ၤဝဲဒၣ်သုးက့ယဲၢ်တၢ်ဒုးကစီၣ်, သနာ်က့န့ၣ် တၢ်ဒုးန့ၣ်စးထီၣ်ဖးညါ, တၢ်ဒုးစးထီၣ်ဝဲဒၣ်လၢလါ March 5 သီ, ပမ့ၢ်တဲတၢ်ကတိၤလၢလဲၤတုၤဝဲဒၣ်လၢသီ 10 သနာ်က့န့ၣ် လါ March 5 သီတခါန့ၣ်ဒုး ယတတဲလၢအဂ့ၢ်လၢၤဘၣ်, ဒီးဘၣ်မနုၤဃိလဲၣ် အဝဲတၢ်ခါန့ၣ်အီၤဒုးဟူထီၣ်သၣ်လီၤဒီဒူၣ်လံ ဒီးပှၤသ့ၣ်ညါထွဲအါလံဒီး တၢ်ကစီၣ်လၢစးထီၣ်ဝဲဒၣ်ဖဲလါ March 8 သီ တုၤလၢသီ 10 အတီၢ်ပူၤန့ၣ် သုးက့ယဲၢ် ဟီၣ်ကဝီၤပူၤန့ၣ် တၢ်ဒုးန့ၣ် ကဲထီၣ်ဝဲဒၣ်ခဲလၢာ်ခဲဆ့န့ၣ် လွံၢ်ဘျီ မ့ၢ်နီၤ, ခီဖျိ ယဲၢ်ဘျီ ကဲထီၣ်ဝဲဒၣ်ယဲၢ်ဘျီ လၢတၢ်လီၢ်လွံၢ်တီၤ လၢသုးမီၤစိရိၤဟီၣ်ကဝီၤပူၤန့ၣ် တၢ်နုာ်လီၤခးဝဲသုးမီၤစိရိၤသုးကလၢၤသ့ၣ်တဖၣ်န့ၣ်မ့ၢ်နီၤ, ဒီးတချုးလၢကလဲၤဆူတၢ်ကစီၣ်ဘၣ်န့ၣ် အဲၣ်ဒိးဒုးသ့ၣ်ညါဒီပုၢ်ဒီဝဲၢ်မ့ၢ်နီၤ, သုကထံၣ်လီၤခဲလၢ Facebook ပူၤမ့ၢ်ဂ့ၤ မတၤဒုပူၤမ့ၢ်ဂ့ၤ, အဝဲဒၣ် ပသ့ၣ်ညါဘၣ်ဝဲဒၣ်လၢ ပှၤဒီပုၢ်ဒီဝဲၢ်တဘျုးဂၤညါမ့ၢ်နီၤ share န့ၢ်ယၤတမ့ၢ်ထဲတဂၤခံဂၤဘၣ် share န့ၢ်ယၤတၢ်အဝဲလၢ အဝဲဒၣ် ကၠီၤမၤနၢၤတၢ်နီၤ ကိးလီၤအမံၤနီၤ အဝဲကၢ်ပလံၤမ့ၢ်နီၤ, လၢညါလၢအအိၣ်ဖဲထၣ်လီၤ ဒီးအိၣ်လၢထၣ်လီၤဆဲးလးမ့ၢ်နီၤ, အဝဲအိၣ်ဖဲဘိၣ်မူကၠီၤအိၣ်တဘျီဘျီ လဲၤအိၣ်လၢ 101 ကျာတဘျီဘျီ, ဘှံးဝီၤလၢ BGF ခိၣ်ဖိဘီကျါတဘျီဘျီဖဲန့ၣ်မ့ၢ်နီၤ, သနာ်က့န့ၣ် အဝဲတၢ်ကတိၤသ့ၣ်တဖၣ်န့ၣ် ယတဂ့ၢ်လိာ်တၢ်နီတဖျၢၣ်ဘၣ် အဘၣ်လီၤ. ဘၣ်မနုၤဃိလဲၣ်န့ၣ် အဝဲဒီပုၢ်ဒီဝဲၢ်တနီၤနီၤဒီး အဲၣ်ဒိးဝဲလၢယက့ၤတဲဆၢအီၤ တၢ်ယဲန့ၣ် ဒီပုၢ်ဒီဝဲၢ် ယတစ့ၣ်ဝဲစါဘၣ်မ့ၢ်နီၤ, ယကပာ်ဒိၣ်သးမ့ၢ်ဂ့ၤ ယတပာ်ဒိၣ်သးဘၣ်မ့ၢ်ဂ့ၤ ယတၢ်အိၣ်သးန့ၣ်သုသ့ၣ်ညါလီၤ. အဝဲယၤန့ၣ် အ့စ့စ့လီၤမ့ၢ်နီၤ, တၢ်ဆၢကတီၢ်မ့ၢ်အိၣ်ဒီး ယတဲဆၢတၢ်ဒီးပှၤညီလီၤ. တၢ်ဆၢကတီၢ်မ့ၢ်တအိၣ်ဘၣ်ဒီး ယတတဲဆၢတၢ်ဒီးပှၤညီဘၣ် ဒ်န့ၣ်လီၤ. အဝဲန့ၣ်ဟီဒ်န့ၣ် အဝဲ ဒီပုၢ်ဝဲၢ်တနီၤနီၤဒီး တဲဝဲဒၣ်လၢသု အဝဲနဘၣ်က့ၤတဲဆၢ အဲၣ်ဒိးဝဲဒၣ်ယန့ၣ်မး တၢ်သ့ၣ်တဖၣ်န့ၣ် ဒီပုၢ်ဒီဝဲၢ် တမ့ၢ်တၢ်လၢ အကဲထီၣ်တၢ်ဘျုးတၢ်ဖှိၣ်နီတမံၤဘၣ်လၢပကတဲဆၢပှၤညီဒ်န့ၣ်မ့ၢ်နီၤ. ခီပညီတၢ်လၢပမၤ social media တဂၤန့ၣ် ပတဲတၢ်ဒ်သိးပှၤဘၣ်သးနၢ်ဟူမ့ၢ် ပှၤဘၣ်သးသ့ၣ်ညါဒီးပှၤဘၣ်သးနၢ်ဟူနီၤ. အဃိသတးဒီး တၢ်လၢပှၤကနၣ်မ့ၢ်မုာ်ဒီး အဝဲမ့ၢ်ဘၣ်ဒီးပှၤမ့ၢ်သ့ၣ်ညါဝဲဒီး ပှၤတူၢ်လိာ်သ့လီၤ. ပှၤတနီၤနီၤလၢအဝဲတဘၣ်နၢ်ဘၣ်န့ၣ်အိၣ်လီၤ. ဘၣ်မနုၤအဃိလဲၣ် အဝဲခီဖျိလၢသန့ၤသးဒီးအီၣ်ဘၣ်ဝဲဒၣ်ပှၤဂၤအဘျုးသ့ၣ်တဖၣ်အဖီခိၣ်အဃိဒီး အတူၢ်ဝဲတန့ၢ်ဘၣ်သ့ၣ်အိၣ်လီၤ. မ့ၢ်နီၤ အဃိသတးန့ၣ် ဒ်နတဲတၢ်အသိးစ့ၢ်ကီး ပှၤလၢကက့ၤတဲဆၢက့ၤနၤန့ၣ်အိၣ်လီၤ. တၢ်သ့ၣ်တဖၣ်န့ၣ်အီၤဒ်န့ၣ် လၢနကဘၣ်ဂ့ၢ်လိာ်လၢာ်တၢ်ဆၢကတီၢ်လၢပှၤသ့ၣ်တဖၣ်အဖီခိၣ်န့ၣ် ယတဂ့ၢ်လိာ်ဘၣ်မ့ၢ်နီၤ. အခီပညီန့ၣ် နကွၢ်တၢ်အဒိမ့ၢ်နီၤ ပတဲဒိခိၣ်နၢ်လၢအဒိၣ်အထီသ့ၣ်တဖၣ်မ့ၢ်ဧါ အသ့ၣ်တၢ်မၤအသ့ၣ်မၤမၤလီၤ. တၢ်လၢကဘၣ်ရှဲဝဲန့ၣ် ရှဲဝဲလီၤ. အဃိသတးဒီး အဝဲအသ့ၣ်လဲၤဝဲဒ်ကျီဆါဆါကနိးသီၣ်ကနိးသီၣ်လီၤမ့ၢ်နီၤ. အဃိတၢ်န့ၣ် တၢ်ဂ့ၢ်ကီတအိၣ်ဘၣ်. တၢ်တဲလၢယကတဲအီၤမုၢ်ဆ့ၣ်မုၢ်ဂီၤသ့ၣ်တဖၣ်အံၤန့ၣ် တမ့ၢ်တၢ်တဲလၢတၢ်တဲလီၤဖးတၢ်ဘၣ်မ့ၢ်နီၤ. အကကိးယၤလၢကၠီၤနဒါအပျဲၢ်ဧါ, အကကိးယၤလၢမ့ၢ်အီၤလဲၣ်အပျဲၢ်ဧါ, အကကိးယၤလၢမီၤဆံၣ်သူးအပျဲၢ်ဧါ, အကကိးယၤလၢမတၤဒုမတၤဒုပျဲၢ်လဲၣ် ယတခဲဘၣ်. ဘၣ်မနုၤအဃိလၢယတခဲဘၣ်လၢ ပာ်ဒိၣ်သးဒ်န့ၣ်လဲၣ်န့ၣ် ခီဖျိလၢပတဲတၢ်ကစီၣ်ဒီး ပဂဲၤဆၢထၢၣ်တၢ်လၢအမ့ၢ်အတီသ့ၣ်တဖၣ် ခိၣ်နၢ်တဂၤအံၤတဂၤလၢ်လၢ်မ့ၢ်ဂ့ၤ, KNU ခိၣ်နၢ်မ့ၢ်ဂ့ၤ ဒ်တဲတ့ၢ်အသိးလီၤ. KTLA ခိၣ်နၢ်မ့ၢ်ဂ့ၤ, DKBA ခိၣ်နၢ်မ့ၢ်ဂ့ၤ, အဝဲဒၣ် KNLA ခိၣ်နၢ်မ့ၢ်ဂ့ၤ, PC ခိၣ်နၢ်မ့ၢ်ဂ့ၤ, လဲၤတၢ်လၢမ့ၢ်တဘၣ်ဘျီးဘၣ်ဒါလၢကမျၢၢ်အဖီခိၣ်ဘၣ်ဒီး ပတဲလၢတဘၣ်ဘျီးဘၣ်ဒါဘၣ်လီၤ. လဲၤတၢ်လၢမ့ၢ်ဘၣ်ဘျီးဘၣ်ဒါလၢကမျၢၢ်အဖီခိၣ် ဒီးဘၣ်ဘျုးဘၣ်ဖှိၣ်ဒီး ပကတဲလၢဘၣ်ဘျုးဘၣ်ဖှိၣ်လီၤ. တၢ်လၢတၢ်ကစီၣ်န့ၣ် တမ့ၢ်တၢ်လၢတၢ်အိၣ်ဃူတၢၤတၢ်တခီတပၤတမ့ၢ်ဘၣ်. တၢ်လၢတၢ်ကစီၣ်န့ၣ် ကဘၣ်မ့ၢ်ဝဲဒၣ်ဒ်တၢ်အဝဲပာ်ပနီၣ်ဝဲအသိးဒီးအသိး, ခိၣ်နၢ်တကရၢအံၤလံ, ပှၤလၢပာ်ထွဲန့ၣ်မ့ၢ်ခိၣ်နၢ်မတၤတဂၤလဲၣ်, အမံၤအသၣ်ဒ်ယကိးထီၣ်သ့ၣ်အသိး, ပတဲတၢ်ဒိ မ့မ့ၢ် BGF ဒီး မီၤဆံၣ်သူး မီၤဆံၣ်သူး, မီၤတ့ဝ့ မီၤတ့ဝ့, ဒီး KNU ခိၣ်နၢ်အိၣ်မုၢ်မဆါတနံၤမတၤတဂၤသ့ၣ်တဖၣ်လီၤ. ပှၤလၢအလဲၤပာ်ဒီး ပကိးထီၣ်ဝဲအမံၤ, မ့ၢ်ပှၤလၢတလဲၤဘၣ်တဖၣ်ဒီး အမံၤသၣ်တပာ်ဘၣ်န့ၣ်, ဒ်န့ၣ်အသိး တၢ်ကရၢကရိအဂၤသ့ၣ်တဖၣ်စ့ၢ်ကီး, ဒ်န့ၣ်အဝဲ မ့ၢ်ကၢၣ်ချၢအသး မ့ၢ်တဘၣ်ဘျီးဘၣ်ဒါအီၤဒီး မ့ၢ်ဘၣ်တဲဒီးပတဲလီၤ. အဝဲဘၣ်မနုၤဃိလဲၣ် တၢ်အိၣ်သးဖျါထီၣ် တၢ်ဘိးဘၣ်ရၤလီၤလၢ ဟီၣ်ခိၣ်ဒီဖျၢၣ်ပှၤသ့ၣ်ညါထွဲကိးဂၤဒဲးန့ၣ်လီၤ. ပကအိၣ်ဃူပှၤလၢအမၤတၢ်တတၢၤတနါဘၣ်သ့ၣ်တဖၣ်န့ၣ် အခီပညီတအိၣ်ဘၣ်နီၤ, တၢ်လဲၤထီၣ်လဲၤထီတအိၣ်ဘၣ်. အဃိတၢ်န့ၣ် ဒီပုၢ်ဒီဝဲၢ် တဘၣ်ဆိကမိၣ်လၢယသူၣ်ဒိၣ်အဝဲယပာ်ဒိၣ်ပာ်ထီယသးတဂ့ၤနီၤ. နဒိးဝဲမ့ၢ်နီၤ, ပှၤကညီခံကလးဘျဲၣ်ဃၣ်ဃၣ်နီၤ, လၢအကကိးနၤ phone တနံၤဃီနကဖီၣ်န့ၣ် တမ့ၢ်တၢ်ညီဘၣ်. သနာ်က့န့ၣ် ပာ်လီၤ message အီၤ တနီၤနီၤန့ၣ် ဆိၣ်ဝဲဒၣ်ယၤအိၣ်ဒံး တဲဝဲဒၣ်ပာ်ဒိၣ်သး, အဝဲ တပာ်ဒိၣ်သးနီၤ brother ဒ်လဲၣ်န့ၣ် သနာ်က့န့ၣ် ယတပာ်အီၤတၢ်နီတမံၤဘၣ် brother, ယတပာ်တၢ်နီတမံၤ. သနာ်က့ဒီးတၢ်ဆၢကတီၢ်မ့ၢ်အိၣ်ဒီးယတဲတၢ်ဒီး တၢ်ဆၢကတီၢ်မ့ၢ်တအိၣ်လိၣ်ဘၣ်. မုၣ်ကနီၤ ဖိသၣ်ခွါ မုၣ်လံၤ မုၣ်ပှၢ် ဖိဒံဖိသၣ်န့ၣ် အဝဲယခဲသ့ခဲလၢာ်လီၤယၤန့ၣ်မ့ၢ်နီၤ. တၢ်ဘျုးကိးဂၤဒဲး. Okay ပကလဲၤလၢတၢ်ကစီၣ်ဒီပုၢ်ဒီဝဲၢ် တၢ်ဆၢကတီၢ်တအါဘၣ်မ့ၢ်နီၤ. အဝဲတၢ်ကစီၣ်ဒုန့ၣ် ဒ်လဲၣ်ဒ်လဲၣ်အီၤဒ်န့ၣ် အဝဲတနံၤညါအံၤန့ၣ် တၢ်ကစီၣ်တၢတခါန့ၣ် မ့ၢ်ဝဲဒၣ်လၢ တီအူကီၢ်ရ့ၣ်လၢသုးက့ခံတကပၤ တၢ်ဂ့ၢ်တၢ်ကျိၤန့ၣ် ကွဲးလီၤအသး ဒီးတၢ်ဆၢကတီၢ်န့ၣ် ယံာ်ဝဲဒၣ် 7 နၣ်ရံၣ်လံ, ဒီးခံဂၤတခါန့ၣ် တၢ်ကစီၣ်လၢသုးက့ယဲၢ် ဒီးတၢ်ကွဲးလီၤစ့ၢ်ကီး တၢ်ဆၢကတီၢ်န့ၣ် ယံာ်ဝဲဒၣ် အိၣ်လၢ 8 နၣ်ရံၣ်အတီၢ်ပူၤလံမ့ၢ်နီၤ. အဝဲဖဲလါမး 13 သီ 2023 နံၣ်နီၤ, တၢ်ဟ့ၣ်ပလီၢ်လၢကညီသဝီဖိတဖၣ်လၢအအိၣ်ဝဲလၢတီအူကီၢ်ရ့ၣ် ဘၣ်ဃးဝဲဒၣ်ဒီၣ်ဖးကိၢ်ကီၢ်ဆၣ်တၢ်လီၢ်လၢသုးမီၤစိရိၤ ဟဲဒွဲၣ်ဝဲဒီးခးလီၤတဲာ်တ့ၢ်ဝဲကျိဖးဒိၣ်အလီၢ်အကျဲသ့ၣ်တဖၣ်န့ၣ်လီၤ. တၢ်ဂ့ၢ်တၢ်ကျိၤခိၣ်တီန့ၣ်မ့ၢ်ဝဲဒ်အံၤ, KNU တီအူကီၢ်ရ့ၣ် ဒီၣ်ဖးခိၣ်ကီၢ်ဆၣ် KNLA သုးက့နီၣ်ဂံၢ်ခံ တၢ်ပၢဟီၣ်ကဝီၤပူၤ လၢပသ့ၣ်ညါဘၣ်ဝဲဒၣ်လၢအမ့ၢ်ဝဲဒၣ်သးဒီးဝ့ၢ်ဟီၣ်ကဝီၤပူၤ လၢမ့ၢ်ဒူသဝီလၢသုးမီၤစိရိၤခးလီၤကျိဖးဒိၣ်, ဒူသဝီလၢသုးမီၤစိရိၤခးလီၤကျိဖးဒိၣ်အလီၢ်အကျဲတဖၣ် ဒီးဒူဖိသဝီဖိအဟံၣ်အဃီ လၢသုးမီၤစိရိၤဒွဲၣ်အူဝဲတဖၣ်အကပိာ်ကပၤန့ၣ် သုမ့ၢ်လ့ၣ်လိာ်ဘၣ် က့ၤထီၣ်က့ၤလီၤဘၣ်ဒီး မ်သုကဟးဘၣ်လၢတၢ်ပလီၢ်ပဒီ, ဒီးကွၢ်လီၤခီၣ်ထံးဝးဝး, မ့တမ့ၢ်ကွၢ်ခိၣ်ဃၢၤဝးဝးဝံၤမးဒီး လ့ၣ်လိာ်က့ၤထီၣ်လၢတၢ်ပလီၢ်ပဒီန့ၣ် သဝီဖိတဂၤလၢအဝဲက့ၤလီၤဟံးန့ၢ်က့ၤဝဲဒၣ်အတၢ်ဖိတၢ်လံၤ လၢအသဝီပူၤ လၢဒုၣ်ဒါမီၤစိရိၤဒွဲၣ်ဟးဂီၤဝဲအဟံၣ်အဃီသ့ၣ်တဖၣ်တၢ်လီၢ်တၢ်ကျဲဒီး က့ၤဟံးန့ၢ်က့ၤဝဲတၢ်အီၣ်တၢ်အီလၢအိၣ်တ့ၢ်တစံးတက့ၢ်လၢ အဝဲသဝီပူၤက့ၤဟံးန့ၢ်ဝဲဝံၤဒီး ဖဲန့ၣ်အခါန့ၣ် အဝဲထံၣ်ဝဲဒၣ်ဖဲမ့ၣ်အူအီၣ်ဝဲဟံၣ်ကရၢၢ်သ့ၣ်တဖၣ်ကပၤန့ၣ် ကျိချံတနီၤလီၤတဲာ်ဝဲတပိၢ်ဘၣ်အိၣ်တီဒီး တၢ်သုးမီၤစိရိၤသ့ၣ်တဖၣ်စ့ၢ်ကီးဆဲးလီၤတံၢ်ဃာ်ဝဲဒၣ်မ့ၣ်ပိၢ်န့ၣ် ထံၣ်ဝဲဒၣ်ခံဖျၢၣ်န့ၣ်လီၤ. ဒီးဟ့ၣ်ပလီၢ်စ့ၢ်ကီးဝဲဒၣ် ပှၤလၢအအိၣ်လၢ ဘူးလၢခူလၢဝ့ၢ်သ့ၣ်တဖၣ်စ့ၢ်ကီး လီၤဆီဒၣ်တၢ်ပှၤလၢအတအိၣ်ဒီး အဝဲ ပှၤလၢအအိၣ်လၢခူလၢဝ့ၢ်သ့ၣ်တဖၣ်မ့ၢ်ဂ့ၤ ပှၤလၢအအိၣ်လၢသဝီပူၤသ့ၣ်တဖၣ်မ့ၢ်နီၤ, အါတက့ၢ်ပှၤလၢအအိၣ်လၢသဝီပူၤသ့ၣ်တဖၣ်န့ၣ် အသ့ၣ်ဒိးဝဲစကဲးသဲး သိလ့ၣ်သဲးနီၤဒ်န့ၣ် ပကတဲလဲၣ် အတမၤဝဲလၢစ့လၢသုးမီၤစိရိၤ တၢ်ပၢဖီလာ်အိၣ်ဒီဒူၣ်မး ကိးဒၣ်ဝဲသီမ့ၢ်နီၤ, ခီပညီန့ၣ် အဝဲပှၤဒၢး လၢပှၤပှ့ၤဝဲစကဲးဃုာ်ပျၢ်န့ၣ် ပှၤဒၢးခိသူယဲန့ၣ်အိၣ်မ့ၢ်နီၤ, ဒီးလၢတၢ်ဂ့ၢ်ဝဲအဖီခိၣ်န့ၣ် ပှၤလၢအနီၣ်သိလ့ၣ်မ့ၢ်ဂ့ၤ အဒၢးစကဲးမ့ၢ်ဂ့ၤသ့ၣ်တဖၣ်န့ၣ် လၢအမ့ၢ်တအိၣ်ဒီးအလံာ်အုၣ်သးဘၣ်ဃးဝဲဒၣ်လီၤ သုးမီၤစိရိၤထံကီၢ်ပာ်ပနီၣ်ဝဲဒၣ်အသိး မၢ်ပိာ်တ့ၢ်မ့ၢ်ဂ့ၤ အဝဲ ခီပညီန့ၣ် ပှၤနီၣ်ကါလၢစ့မ့ၢ်ဂ့ၤ ပှၤနီၣ်စကဲးလၢစ့မ့ၢ်ဂ့ၤ မ့ၢ်ဘၣ်န့ၣ် တဲဝဲဒၣ် ပှၤဒိးတၢ်ဖိမ့ၢ်ဂ့ၤ ပှၤနီၣ်တၢ်ဖိမ့ၢ်ဂ့ၤန့ၣ် မ်ကပီၢ်လီၢ်သးတက့ၢ်. လီၤဆီဒၣ်တၢ်ဖဲတီအူ တဲဝဲဒၣ်မ့ၢ်နီၤ ဖဲတီအူလၢအမ့ၢ်ဝဲဒၣ် အဝဲစ့ၣ်တီတဒါနီၤ စ့ၣ်တီတဒါအမဲာ်ညါဖဲန့ၣ်မ့ၢ်နီၤ စ့ၣ်တီတဒါအတူၢ်အမဲာ်ညါဖဲန့ၣ် သုးမီၤစိရိၤလၢအဆီလီၤဃာ်အသုးခိးတြဲၤ တၢ်ဘံၣ်တၢ်ဘၢအပှၤသ့ၣ်တဖၣ်န့ၣ် တဲဝဲဒၣ် ခိးသမံသမိးဝဲဒၣ်ပှၤသ့ၣ်တဖၣ်အံၤ ဒီးအဝဲသ့ၣ်မၤသးအၢရၢရၢမးလီၤ. ခီပညီသိလ့ၣ်တနီၤနီၤလ့ၣ်လိၤမ့ၢ်သီဘၣ်အမဲာ်ဒီးတရူးဝဲလၢအကျိအိၣ် ဒီးဟံးန့ၢ်ဝဲဒၣ်ပှၤဂ့ၢ်ဝီသ့ၣ်တဖၣ်လၢ ပှၤဟံးန့ၢ်ဝဲဒၣ်တၢ်ဂ့ၢ်တၢ်ဝီသ့ၣ်တဖၣ်လၢ ပှၤလၢအမ့ၢ်တကၠီၤလၢစ့မးမ့ၢ်ဂ့ၤ ခီပညီ လၢစ့အိၣ်လံ ယနီၣ်ကါလံ ယတီၣ်ဝဲညီ ပှၤသ့ၣ်တဖၣ်န့ၣ် မၢ်ပိာ်တ့ၢ်မ့ၢ်တအိၣ်ဘၣ်န့ၣ် အဖီၣ်ဝဲသ့ၣ် ဃ့အီၣ်လီၤဝဲမ့တမ့ၢ်ဒီးဒုးလီၤဝဲဆူဃိာ်ပူၤအဂ့ၢ်န့ၣ် ဟီၣ်ကဝီၤသဝီဖိတဂၤလၢ အဝဲတဲဖျါစ့ၢ်ကီးတၢ်ဂ့ၢ်တခါဃီလၢ အဝဲဒၣ်သဝီဖိလၢအဂၤတဂၤစ့ၢ်ကီးလၢက့ၤဟံးတၢ်ဖိတၢ်လံၤပာ်ဖျါထီၣ်ဝဲတၢ်ဂ့ၢ်သ့ၣ်တဖၣ်ဆူတီအူတၢ်ကစီၣ်အဝဲကျိၤန့ၣ်လီၤ. အဝဲန့ၣ်တၢ်ကစီၣ်တၢတခါ ဒီးတၢ်ကစီၣ်ခံခါတခါဒီပုၢ်ဒီဝဲၢ်မ့ၢ်နီၤ တၢ်ကစီၣ်ခံခါတခါအံၤန့ၣ် မ့ၢ်ဝဲဒၣ်ဒ်လဲၣ်န့ၣ် တၢ်ကစီၣ်ခံခါတခါန့ၣ် မ့ၢ်ဝဲဒၣ်ဒ်အံၤ အဝဲဒၣ်တၢ်ကစီၣ်ခံခါတခါဒ်န့ၣ် အဝဲန့ၣ် 3 သီ အခီပညီန့ၣ် 4 သီအတီၢ်ပူၤမ့ၢ်နီၤ တဲဝဲဒၣ်လၢ 4 သီအတီၢ်ပူၤန့ၣ် KNLA သုးက့နီၣ်ဂံၢ် 5 နုာ်လီၤခးဝဲသုးမီၤစိရိၤတၢ်လီၢ်ယဲၢ်တီၤ ဒီးတၢ်ဒုးန့ၣ်ကဲထီၣ်ဝဲဒၣ်ခဲလၢာ်ခဲဆ့န့ၣ် အဝဲဒၣ် ယဲၢ် ဃုဘျီမ့ၢ်နီၤ ဒီးသုးမီၤစိရိၤန့ၣ် တဲဝဲဒၣ်ခဲလၢာ်ခဲဆ့န့ၣ် သံဝဲဒၣ်အီၤဒ်န့ၣ် သံဝဲဒၣ်ခဲလၢာ်ခဲဆ့အီၤဒ်န့ၣ် ယဲၢ်ဂၤ ဘၣ်ဒိဝဲဒၣ် သံဝဲဒၣ်ယဲၢ်ဂၤမ့ၢ်နီၤ ယဲၢ် ဃု ပာ်လီၤတၢ်ခံ ဃုဂၤ sorry သံဝဲဒၣ်ဃုဂၤ ဘၣ်ဒိဝဲဒၣ်တဂၤအဂ့ၢ်န့ၣ်လီၤ. တၢ်ဂ့ၢ်ခိၣ်တီဒ်န့ၣ် အဝဲဟဲကဲသးဒ်အံၤမ့ၢ်နီၤ ကွဲးလီၤဝဲဒၣ်ဖဲလါ March 13 သီ 2023 နံၣ် KNLA သုးက့ 5 တၢ်ဒုးကစီၣ်ဒီးတၢ်ပာ်ဖျါနီၤ KNU မုၢ်တြီၢ်ကီၢ်ရ့ၣ် KNLA သုးက့နီၣ်ဂံၢ် 5 တၢ်ပၢဟီၣ်ကဝီၤ တၢ်ဒုးကစီၣ်ပာ်ဖှိၣ်သ့ၣ်တဖၣ်လၢအဝဲဒၣ် 3 သီအတီၢ်ပူၤနီၤ တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဖဲလါ March အဝဲဒၣ် 11 သီ 2023 အဝဲ အကဘၣ်ဝဲဒၣ်ဖဲ 5 နၣ်ရံၣ်အဆၢကတီၢ်ဖဲန့ၣ်မ့ၢ်နီၤ အဝဲ ဖဲဂီၤခီ 5 နၣ်ရံၣ်အဆၢကတီၢ်ဖဲန့ၣ်အခါန့ၣ် ပယီၤသုးမီၤစိရိၤလၢအအိၣ်ဆီလီၤအသးဖဲလူၤသီကီၢ်ဆၣ်လၢစီၤမုၢ်ပျီဟီၣ်ကဝီၤ လၢဖဲဖးဂီၤလိတၢ်လီၢ်သ့ၣ်တဖၣ်န့ၣ် ခးဃီၤဝဲဒၣ်ကျိဖးဒိၣ်ဆူ အဝဲဒၣ်တရံးပျီသဝီခံဖျၢၣ်န့ၣ်လီၤ. တနံၤဃီဖဲန့ၣ် ဖဲအဝဲမုၢ်ဃ့ၢ်လီၤ 6 နၣ်ရံၣ် အဝဲတခီအဆၢကတီၢ် ပယီၤသုးမီၤစိရိၤလၢအအိၣ်ဆီလီၤအသးလၢ ဖၣ်ပူၣ်ကီၢ်ဟီၣ်ကဝီၤတဖၣ်မ့ၢ်ဝဲဒၣ် အဝဲခီချ့သုးရ့ၣ် 340 ဒီး အဝဲခီချ့သုးရ့ၣ် 19 ခီပညီ ခမရ နီၤ ခြေမြန်တပ်ရင်း 340 ဒီး ခြေမြန်တပ်ရင်း 19 အဝဲအပှၤသ့ၣ်တဖၣ်န့ၣ် ခးလီၤဝဲကျိဖးဒိၣ်ဃုဖျၢၣ်ဆူကမျၢၢ်တၢ်ဖံးအီၣ်မၤအီၣ်အလီၢ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤလၢတၢ်ဒုးတကပၤအီၤဒ်န့ၣ် စးထီၣ်ဝဲဒၣ်ဖဲလါမးအသီ 10, ဖဲလါမးအခီပညီန့ၣ် အသီ 10 တနံၤနီၤ ကလဲၤဝဲသီ 10 မ့ၢ်လီၤန့ၣ် ခွံသီခွံသီလီၤတုၤလၢဃိးသီ, ဖဲလါမးအသီ 10 2023 ဂီၤခီ 11 နၣ်ရံၣ် မံးနံး 50 အဆၢကတီၢ်ဖဲန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နီၣ်ဂံၢ် 5 သိၣ်ဒူတဖၣ် နုာ်လီၤခးဝဲသုးမီၤစိရိၤ လၢအဟဲအိၣ်ဆိး အဝဲ ဟဲအိၣ်ဆီလီၤအသးမးနီၤ ဟဲအိၣ်ဆီလီၤအသးဖဲဘူသိၣ်ကီၢ်ဆၣ် တၢ်ဘူၣ်ကၠိ သုးကလၢၤအလီၢ်, ဒီးသုးမီၤစိရိၤန့ၣ် အဝဲဖဲန့ၣ် တၢ်နုာ်လီၤခးဝဲဘျီဝဲအံၤန့ၣ် ဖဲတၢ်ဘူၣ်ကၠိသုးကလၢၤအလီၢ်န့ၣ် သံဝဲဒၣ်တဂၤန့ၣ်လီၤ. ဒီးအဝဲ နံၤဝဲန့ၣ်စ့ၢ်ကီးတနံၤဃီဖဲန့ၣ် ဖဲဟါလီၤခီ အဝဲ ဖဲဟါလီၤခီမုၢ်ဃ့ၢ်လီၤကဘၣ်ဝဲ 12 နၣ်ရံၣ် 25 မံးနံး မုၢ်ဃ့ၢ်လီၤတကပၤမးနီၤ ခီပညီန့ၣ် အဝဲတတုၤဃီ 1 နၣ်ရံၣ်ဘၣ်ဆၢကတီၢ်ဖဲန့ၣ် မုၢ်ထူၣ်ဆၢကတီၢ်န့ၣ် KNLA အပှၤနုာ်လီၤခးစ့ၢ်ကီးဝဲဒၣ်သုးမီၤစိရိၤ အတီၢ်အလီၢ်ဖဲအိၣ်ဆီလီၤသးဖဲဖၣ်ပူၣ်ဟီၣ်ကဝီၤပူၤ လၢကိးဝဲဒၣ်လၢကူစံးဒီး မၠၤနံၤကိအဘၢၣ်စၢၤဖဲဖဲန့ၣ်အဃိ သုးမီၤစိရိၤသံကဒီးဝဲဒၣ်ခံဂၤအဂ့ၢ်န့ၣ်လီၤ. ဒီးမ့မ့ၢ်ကဒီးဝဲဒၣ်ဆူလါမး 9 သီ 2023 နီၤ ဖဲဂီၤခီ 6 နၣ်ရံၣ်တခီအဆၢကတီၢ်န့ၣ် KNLA ဝဲနုာ်လီၤခးကဒီးဝဲဒၣ် အဝဲပယီၤသုးဖဲဒွဲၣ်လိၤကီၢ်ဆၣ် ဖဲကိးဝဲဒၣ်မဲၢ်သူၣ်ထၣ်တၢ်လီၢ်ဒီးသုးမီၤစိရိၤသံဝဲဒၣ်တဂၤန့ၣ်လီၤ. ဒီးဖဲန့ၣ်ဆၢကတီၢ်ကဘၣ်ဝဲဒၣ်လၢဟါလီၤခီ 8 နၣ်ရံၣ် 15 မံးနံးအဆၢကတီၢ်န့ၣ် တနံၤဃီဖဲန့ၣ် သုးမီၤစိရိၤလၢအအိၣ်ဆီလီၤသးလၢဖးဂီၤလိ သုးကလၢၤတဖၣ်ခးဃီၤဝဲကျိဖးဒိၣ်ဆူ စီၤမုၢ်ပျီစ့ၢ်ကီးန့ၣ်လီၤ. ဒီးလၢလါမး အဝဲဒၣ် 8 သီနံၤတနံၤန့ၣ် လၢလါမး 8 သီနံၤတနံၤန့ၣ် အဝဲလါမး 8 သီ 2023 ဂီၤခီ 8 နၣ်ရံၣ် 15 မံးနံးအဆၢကတီၢ်ဖဲဖဲန့ၣ်န့ၣ် အဝဲ KNLA နုာ်လီၤခးဝဲဒၣ်သုးမီၤစိရိၤ လၢအအိၣ်ဆီလီၤသးလၢနၢ်ကူနါတဘျီနီၤ နၢ်ကူနါတၢ်လီၢ်န့ၣ် နုာ်လီၤခးဝဲဖဲ ဂီၤခီ 8 နၣ်ရံၣ် 15 မံးနံး နုာ်လီၤခးဝဲဒၣ်တဘျီ ဒီးခးကဒီးဝဲဒၣ်ဖဲနၣ်ရံၣ် 10 တခီန့ၣ် နုာ်လီၤခးကဒီးဝဲတဘျီ အဃိသတးဒီး နုာ်လီၤခးဝဲဒၣ်ခံဘျီ အဃိသတးဒီးသုးမီၤစိရိၤန့ၣ် သံဝဲဒၣ်ခံဂၤ ဒီးဘၣ်ဒိဝဲဒၣ်တဂၤန့ၣ်လီၤ. ဒီးနံၤဝဲန့ၣ်စ့ၢ်ကီးကဘၣ်ဝဲဒၣ်ဖဲဟါလီၤခီ 8 နၣ်ရံၣ် 15 မံးနံးအဆၢကတီၢ်န့ၣ် BGF 1014 အသုးရ့ၣ်အပှၤသ့ၣ်တဖၣ် ခးဃီၤဝဲဒၣ်ကျိဖးဒိၣ် 81 MM ခံဖျၢၣ်ဆူ အကတၢၢ်တံၢ်သဝီကရူၢ်လၢအမ့ၢ်ဝဲဒၣ် ပိၢ်ဂၢ်သဝီပူၤအဃိ ကျိချံဖးဒိၣ်ခံဖျၢၣ်အံၤ လီၤတဲာ်ပိၢ်ဖးလၢသဝီပူၤဒီးဘၣ်ဒိဝဲဒၣ်ကမျၢၢ်ခံဂၤ လၢအမ့ၢ်ဝဲဒၣ် အဝဲနီၢ်ဘျၢၣ်အိၣ် 16 နံၣ်ဒီး အဝဲနီၢ်တါဖီနီၤ အသးနံၣ်အိၣ်ဝဲ 39 နံၣ်န့ၣ်လီၤ. အဝဲန့ၣ် တၢ်ကဲထီၣ်သးလၢ KNU အဝဲဒၣ်မုၢ်တြီၢ်ကီၢ်ရ့ၣ် KNLA သုးက့ 5 တၢ်ပၢဟီၣ်ကဝီၤန့ၣ်လီၤ. အဝဲန့ၣ်တၢ်ကစီၣ်ဒ်တၢ်ကွဲးဝဲမ့ၢ်အတီအသိးဒီး ပတဲဒ်တၢ်မ့ၢ်တၢ်တီလီၤ. အဃိတၢ်န့ၣ်လီၤ. ဒ်လဲၣ်ဒ်လဲၣ်ဒီး ဒီပုၢ်ဒီဝဲၢ်တဟါညါဒီး တၢ်ကစီၣ်ဒုးကမ့ၢ်ဒၣ်ထဲလီၤမ့ၢ်နီၤ တၢ်ဂ့ၢ်လၢမ့ၢ်အိၣ်သးတမံၤမံၤ ဒီးခဲကဲဒီး တၢ်ကစီၣ်ဒုးဟူအီၤဒီးအိၣ်မ့ၢ်နီၤ ဟူထီၣ်တၢ်လီၢ်လၢ KNU ခိၣ်အနၢ်လၢအနံၤတလၢသီတလၢပၢ်အံၤန့ၣ် အဝဲသ့ၣ်အကရၢခိၣ်လီၢ်လံၤ အဝဲဖိကဒိမ့ၢ်နီၤ မူတူန့ၣ် အဝဲကဒီးယွ့ကဒီးသးဒံး ဒီးမ့မ့ၢ်လၢအနဲၣ်ရွဲၣ်သဃဲး အနဲၣ်ရွဲၣ်သဃဲးတၢ နဲၣ်ရွဲၣ်သဃဲးခံအီၤ တဲဝဲကဆီတလဲဝဲအလီၢ်မ့ၢ်နီၤ ယဆိကမိၣ်န့ၣ် အခီပညီန့ၣ် အပှၤလီၢ်လံၤသ့ၣ်တဖၣ်လီၤ ကအဲၣ်ဒိးက့ၤဒီးယွ့ကဒါသးမ့ၢ်နီၤ အဃိသတးအီၤဒ်န့ၣ် တၢ်တခါအီၤဒ်န့ၣ် အဝဲန့ၣ် မ့မ့ၢ်လၢ ပမ့ၢ်တဲလၢတၢ်ကတိၤလၢလၢာ်မ့ၢ်နီၤ အဝဲ တၢ်လၢတၢ်ကရၢကရိလၢအကဒီးယွ့သးတဖုအံၤအီၤဒ်န့ၣ် အတၢ်ဘၣ်ထွဲဘၣ်ဃးန့ၣ် အိၣ်ဝဲဒၣ်လၢ KNU လီၤမ့ၢ်နီၤ အဝဲန့ၣ်မ့ၢ်လိၤလိၤလီၤ အတၢ်ဘၣ်ထွဲဘၣ်ဃးဒီးအိၣ်ဝဲလၢ KNU အစုဒုၣ်စုတီၤဒီး အဝဲအသုးမုၢ်သံၣ်ဘိသ့ၣ်တဖၣ်အစုပူၤလီၤ. အဝဲသ့ၣ်အီၤဒ်န့ၣ် မ့မ့ၢ်တၢ်ကရၢကရိလၢအဂၤသ့ၣ်တဖၣ်လၢကလဲၤနုာ်လီၤမၤတံာ်တာ်ဒီး အတၢ်ခွဲးတၢ်ယာ်တအိၣ်ဘၣ်န့ၣ် နၢ်ပၢၢ်သ့လီၤအဝဲန့ၣ် သနာ်က့န့ၣ် အသ့ၣ်တၢ်လဲၤကျဲအံၤန့ၣ် ဒိးသန့ၤထီၣ်က့ၤသးလၢကမျၢၢ်သ့ၣ်တဖၣ်လီၤမ့ၢ်နီၤ ခီပညီကမျၢၢ်လၢ ထံချၢကီၢ်ချၢဒီး တၢ်ခွဲးတၢ်ယာ်တအိၣ်ဒီးဘၣ်ဒီးမ့ၢ်လီၤ ဘၣ်မနုၤအဃိလဲၣ် ကဲထီၣ်ပှၤ citizen သ့ၣ်မတၤသ့ၣ်သ့လံ သနာ်က့ထံဖိကီၢ်ဖိကမျၢၢ်လၢန့ၣ်သ့ၣ်တဖၣ်န့ၣ် အဝဲသ့ၣ်ကဘၣ်ဒိးဃုထၢဝဲဧါ မ့တမ့ၢ်တၢ်ကမၤန့ၣ် အဝဲသ့ၣ်ဒ်လဲၣ်အီၤဒ်န့ၣ် ပတဲယၤတဘၣ်ဘၣ်. မ့မ့ၢ်လၢအပူၤကွံာ်န့ၣ် အါတက့ၢ်န့ၣ် တၢ်ဃုထၢလၢ Congress န့ၣ် မ့ၢ်ဒၣ်လၢ တၢ်မၤဝဲတၢ်ဆၢတဲာ်ဖဲလၢ ပတဲဒိ အဝဲဒၣ်ကီၢ်ဆၣ်အပတီၢ်လီၤမ့ၢ်နီၤ ပတဲဒိကီၢ်ဆၣ်ခိၣ်မ့ၢ်ဂ့ၤ ကရူၢ်ခိၣ် ဖဲကရူၢ်ခိၣ်မ့ၢ်ဂ့ၤ ကီၢ်ရ့ၣ်ခိၣ်သ့ၣ်တဖၣ် ဆၢတဲာ်ဝဲသးမ့ၢ်လီၤပလိာ်ဃုာ်လီၤဒ်န့ၣ် မ့ၢ်ခိၣ်နၢ်တဂၤတဂၤလီၤ လၢကမျၢၢ်တပၤဒ်န့ၣ် အဝဲတၢ်ခွဲးတၢ်ယာ်တအိၣ်ဒီးနီတမံၤဘၣ်. အဝဲန့ၣ်ရှဲရှဲဖိလီၤမ့ၢ်နီၤ အဝဲန့ၣ် ဃုသ့ၣ်ညါ အဝဲတၢ်လၢအမ့ၢ်တီလီၤ. သနာ်က့ခီခီခဲခဲအီၤဒ်န့ၣ် အသ့ၣ်ကမ့ၢ်ကမၤဝဲဒၣ်ဒ်သိးလၢ democracy စနစ် မ့ၢ်ဂ့ၤ ကမၤဝဲလၢတၢ်ဃုထၢမဲအဂီၢ်န့ၣ် ဟီၣ်ကဝီၤတကဝီၤတကဝီၤဒ်န့ၣ် ယဆိကမိၣ်ဒီး ကဘၣ်တမုၢ်ထူၣ်ဖိနီၤ တၢ်အိၣ်သးဒ်လဲၣ်အီၤဒ်န့ၣ် အဝဲသ့ၣ်တၢ်ရဲၣ်တၢ်ကျဲၤလီၤ. အဝဲန့ၣ် ဒိးသန့ၤထီၣ်က့ၤသးလၢအဝဲသ့ၣ်တၢ်ဖံးတၢ်မၤအဖီခိၣ် ဒီးအသ့ၣ်တၢ်မ့ၢ်လဲၤလၢအလါဒီးပဘၣ်တဲလၢအလါ အတၢ်မ့ၢ်လဲၤလၢအသူဒီးပဘၣ်တဲလၢအသူန့ၣ်လီၤ. အဝဲန့ၣ်မ့ၢ်ဝဲဒၣ် ယမၤတၢ်ကစီၣ်တဂၤလၢ အဝဲဒုးသ့ၣ်ညါဝဲဒၣ်ဒီပုၢ်ဒီဝဲၢ်ကညီဖိသ့ၣ်တဖၣ် လၢထံချၢကီၢ်ချၢန့ၣ်လီၤ. အဃိသတးဒီး တၢ်အိၣ်သးလၢမဟါကယတဲသ့ၣ်တဖၣ်န့ၣ် သနာ်က့န့ၣ် တၢ်သ့ၣ်တဖၣ်န့ၣ် သုမ့ၢ်တနာ်အီၤဘၣ်န့ၣ်မ့ၢ်နီၤ ဒ်ယကိးထီၣ်ပှၤမံၤဝၤသးသ့ၣ်တဖၣ်လၢ မီၤသ့ၣ်မၢ်သ့ၣ်န့ၣ် ကွၢ်လၢအမၢ်ပိာ်တ့ၢ်လိၤန့ၣ် အမၢ်ပိာ်တ့ၢ်လိၤန့ၣ် မ့ၢ်တနာ်ဘၣ်န့ၣ် ပယီၤတကွဲးန့ၢ်အီၤလၢ KNU မၢ်ပိာ်တ့ၢ်ဝဲတကွဲးနီတဘ့ၣ် ဟဲတုၤလၢထံချၢကီၢ်ချၢမ့ၢ်ဂ့ၤ, ခိၣ်နၢ်တဖုဂ့ၤတဖုဂ့ၤလၢအဖီၣ်စုကဝဲၤလၢ အမၤတၢ်ပၢၢ်ဆၢန့ၣ် အမ့ၢ်စိာ်လံာ်ခီကီၢ်န့ၣ် ကဘၣ်စိာ်ကါဝဲဒၣ် ပှၤဂၤထံကီၢ်အလံာ်ခီကီၢ်လီၤ. န KNU ခိၣ်နၢ်မ့ၢ်ဂ့ၤ အကဘၣ်ကၠီၤဝဲပယီၤမၢ်ပိာ်တ့ၢ်လီၤ ဟဲဝဲသ့ၣ်န့ၣ် မ့တမ့ၢ်ဘၣ်ယိၤမၢ်ပိာ်တ့ၢ်လီၤ. ခိၣ်နၢ်လၢအဂၤသ့ၣ်တဖၣ်မ့ၢ်ဂ့ၤသ့ၣ် ကဘၣ်ကၠီၤဝဲယိၤမၢ်ပိာ်တ့ၢ် မ့တမ့ၢ်ဂ့ၤ ထံဂုၤကီၢ်ဂၤ citizen တခါခါလီၤ. လၢတၢ်ကကွဲမုာ်အီၤဒ်သိးလၢအပူၤကွံာ် ခိၣ်နၢ်လီၢ်လံၤဒ်သိးစီၤဘိးမၠးန့ၣ်တအိၣ်ဘၣ်. စီၤဘးအူကၠံစ့ၢ်ကီးလၢအလဲၤဝဲလၢအပူၤကွံာ်လၢညါန့ၣ် အလဲၤဝဲလၢကညီမၢ်ပိာ်တ့ၢ်မးတမ့ၢ်ဘၣ်နီၤ. အဃိတၢ်န့ၣ် ဆိကမိၣ်မ့ၢ်ထံဒီပုၢ်ဒီဝဲၢ် အဃိတၢ်န့ၣ် တၢ်သ့ၣ်တဖၣ်န့ၣ် အဃိန့ၣ် စံးယံာ်မးလၢပကညီဖိကဃူကဖိးလဲၣ်န့ၣ်နီၤ ပကဘၣ်ဆိကမိၣ်နီၤ. အဃိတၢ်န့ၣ် တၢ်အိၣ်သးအီၤန့ၣ် ပနၢ်ပၢၢ်သ့လီၤမ့ၢ်နီၤ. အဃိန့ၣ် ပပှၤကလုာ်ပခိၣ်ပနၢ်သ့ၣ်တဖၣ်န့ၣ် ပတဲဒ်န့ၣ် တမ့ၢ်လၢပသးဟ့ဒီးပကကူၣ်သံပကတူၢ်လိာ်ဖးန့ၣ်တမ့ၢ်ဘၣ်. တၢ်လၢတၢ်ဘီရှဲန့ၣ် ပပှၤကလုာ်ကညီဖိကဒဲဒဲး တၢ်လၢအတကြၢးတဘၣ်ဘၣ်သ့ၣ်တဖၣ်အိၣ်, တမ့ၢ်တၢ်လၢအလီၤရၢလီၤစၢဘၣ်. တၢ်လၢဒုးလီၤရၢလီၤစၢန့ၣ် ခီဖျိလၢအသ့ၣ်အဂ့ၢ်အကျိၤဒီးနီၢ်ကစၢ်ဃုဂဲၤဝဲအဃိဒီး ဒုးလီၤရၢလီၤစၢသ့ၣ်နီၢ်ကစၢ်လီၤမ့ၢ်နီၤ. အဃိတၢ်န့ၣ်လီၤ. Okay, ဒ်လဲၣ်ဒ်လဲၣ်အီၤဒုဒီး လၢတၢ်စံးတၢ်ကတိၤဖီခိၣ်ဒ်အံၤ ဒီပုၢ်ဒီဝဲၢ်တနီၤနီၤဒီး ကတူၢ်လိာ်ဝဲအိၣ် တတူၢ်လိာ်ဝဲဘၣ်အိၣ် ကဆိၣ်ကတဲဘၣ်ဆၣ် သနာ်က့တၢ်ကိးဂၤဒဲး အိၣ်ဒီးပှၤခွဲးပှၤယာ်, မ့မ့ၢ်လၢကီၢ်ချၢန့ၣ် တဲဝဲ free speech, free speech for everyone လီၤ. တၢ်ခွဲးတၢ်ယာ်အိၣ်လၢပှၤကတိၤတၢ်သံကိးဂၤဒဲးလီၤ. နမ့ၢ်လဲၤဝဲလၢကီၢ်ဒိၣ်ကီၢ်ထီလၢအ debate လိာ်သးမးရၤန့ၣ် တဂၤဂၤလၢကဲ သနာ်က့တၢ်သ့ၣ်တဖၣ်န့ၣ် ပတဆွံလၢပခိၣ်နူာ်ဘၣ်နီၤ. အဃိတၢ်န့ၣ် ယဃ့ကညးဘၣ်က့ၤဒီပုၢ်ဒီဝဲၢ်လၢဖၣ်လၢ အဝဲသ့ၣ်အဲၣ်ဒိးဝဲဒၣ်လၢပကက့ၤတဲ တၢ်ခါန့ၣ်ဒုးဝံသးစူၤမ့ၢ်နီၤ, ယအဲၣ်ဒိး ယတဟးတဲဆၢတၢ်ယၤန့ၣ်ဘၣ်ယၤန့ၣ်, ကနၣ်မ့ၢ်မုာ်ကနၣ်လီၤ, ကနၣ်မ့ၢ်တကမုာ်ဘၣ်ဒီး အဝဲန့ၣ် ပကတဲလဲၣ်, နသးတၢ်ဆါမ့ၢ်အိၣ်ဒီးနကၠီၤဒီးနကစၢ်တူၢ်န့ၣ်မ့ၢ်ဧါ, အဝဲပတကိၢ်တဂီၤဘၣ်. တၢ်ကဘၣ်မနုၤအဃိလဲၣ်, ပတဲနာ်က့န့ၣ် ပဆိကမိၣ်ဝံၤမးပတဲ တၢ်လၢအဘၣ်မးဒီး အလဲၤသးမးဒီးပတဲလီၤမ့ၢ်နီၤ. ခီပညီ ပမ့ၢ်တဲလၢ အဝဲသ့ၣ်မ့ၢ်ဃုဂဲၤမ့ၢ်ဘၣ် ဒီးလဲၤဝဲမ့ၢ်ဘၣ်အကျိၤအကျဲလၢ တၢ်လၢအဂ့ၤသ့ၣ်တဖၣ်န့ၣ် အိၣ်ဒီဒူၣ်မးဝဲန့ၣ် အဒုးတၢ်အယၤတၢ်သ့ၣ်တဖၣ်န့ၣ် ပပာ်လၢပပှ့ၤသ့, လဲၤမ့ၢ်တဘၣ်ဒီး ပတဲလၢတဘၣ်ဘၣ်န့ၣ်လီၤ. နကဘၣ်လဲၤလဲၤဝဲကဘၣ်ပတုာ်လဲၤလဲၤ, ထံလၢတပှဲၤပိာ်ဘၣ်န့ၣ် ဒီပုၢ်ဒီဝဲၢ် နတရူးအီၤန့ၣ် အသီၣ်ကိးဖျၢၣ်ဒီးလီၤ. ထံလၢအပှဲၤပိာ်န့ၣ် နတရူးအီၤန့ၣ်တသီၣ်ဘၣ်ဝဲဒၣ်, ထံလၢမီပူၤနာ်ဂ့ၤန့ၣ်ဂ့ၤ ထံလၢပိာ်ပူၤန့ၣ် မ့ၢ်တအိၣ်ဘၣ်န့ၣ် လဲၤတရူးဝဲတသီၣ်ဘၣ်မ့ၢ်နီၤ. ဒ်သိးထံကအိၣ်လၢမီပူၤအဂီၢ်န့ၣ် နကသ့ၣ်ညါအဂီၢ်န့ၣ် မ့ၢ်မီတဖျၢၣ်အပူၤအဃၢလံ မ့ၢ်ထံအိၣ်ဧါ, တၢ်ခါအံၤမ့ၢ်ထံဧါ, တၢ်တခါအံၤမ့ၢ်ဖျၢၣ်ဒၢဧါ, တၢ်တခါအံၤမ့ၢ်ထံအိၣ်ဧါန့ၣ် ကဘၣ်အိၣ်ဝဲဖဲပှဲၤပှဲၤတပှဲၤပှဲၤမး နဘၣ်တရူးအသီၣ် အဝဲန့ၣ်မ့ၢ်နီၤ. ပမိၢ်ပပှၢ်တၢ်ကတိၤအိၣ်သနာ်က့န့ၣ် ပှၤသးပှၢ်လၢညါနာ်က့သ့ၣ်ဂ့ၤ အတဲလီၤမ့ၢ်နီၤ. ပှၤသးပှၢ်န့ၣ်မ့ၢ်အတဲအါန့ၣ် ဘၣ်သနာ်က့ ပှၤသးပှၢ် 85 နံၣ်တဂၤ ဒီးပှၤဖိသၣ် 25 နံၣ်တဂၤ တဲတၢ်အဒိမ့ၢ်နီၤ. နမၢယီၤဝဲသ့ၣ်တဂၤပှဲၤပှဲၤသီန့ၣ် အီၣ်မ့ၤလၢညါတဂၤန့ၣ်နးလီၤ. အီၣ်မ့ၤလၢခံတဂၤန့ၣ် အဂံၢ်ကဆူဒံး သနာ်က့ဆိကမိၣ်မ့ၢ်ထံမ့ၢ်နီၤ. Okay, တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ဒီပုၢ်ဒီဝဲၢ်, တၢ်ဘျုးကိးဂၤဒဲးမ့ၢ်နီၤ. Okay, မ်ပပှၤကလုာ်ကအိၣ်ဃ့ဒီးတၢ်ဃူတၢ်ဖိး တၢ်တမံၤဃီဒီးနီၤ, တၢ်တခါလၢကဲထီၣ်သးလၢ တၢ်စံးတၢ်ကတိၤအဖီခိၣ်မ့ၢ်ဂ့ၤ နကဒုးကဲထီၣ်အီၤဆူတၢ်လီၤမုၢ်လီၤဖးလၢတၢ်ဒုးတၢ်ယၤပတီၢ်တမ့ၢ်ဘၣ်. သနာ်က့ဒီး ပၢၢ်ဆၢတၢ်နံၣ်ပှဲၤလံ သးမ့ၢ်တဆးဒံးဘၣ်ဒီး သးပှၢ်ထဲလၢမ့ၢ်ဘၣ်သးလီၤဖးလီၤဖးယၤမ့ၢ်ဧါနီၤ, မ့ၢ်တလီၤကီတၢ်ဃူတၢ်ဖိးဘၣ်န့ၣ်. Okay, တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ, မ်သုတၢ်ထံၣ်တၢ်တီကစၢ်မ့ၢ်ဂ့ၤ, သုတၢ်စူၢ်တၢ်နာ်ကစၢ်မ့ၢ်ဂ့ၤ, သုတၢ်စူၢ်တၢ်နာ်မ့ၢ်ဂ့ၤ လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤ သုမ့ၢ်တၢ်ဆၢဂ့ၤသုလီၤ. ဒီးခိၣ်နၢ်သရၣ်သမါသ့ၣ်တဖၣ်လၢ ဟံးစုနဲၣ်ကျဲကျဲလၢအဂ့ၤသ့ၣ်တဖၣ်ဒီးဂ့ၤဝဲလီၤ. ဟံးစုနဲၣ်ကျဲလၢတလိၤတဘၣ်သ့ၣ်တဖၣ်ဒီး မ်ပသုတဟံးတဂ့ၤ, ဒီးပကဃၣ်ကွံာ်လၢအစိအလၢချ့န့ၣ် မ့ၢ်တၢ်လၢအဂ့ၤကတၢၢ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ.